ဂီၤလၢအဂ့ၤကိးဂၤဒဲးလီၤ. တဂီၤညါအံၤန့ၣ် ကၠီမုၢ်တီအဲၣ်ဒိးတဲဘၣ်သုတၢ်လၢပျၢၤအသီတယုၢ်လၢယပှၤကလုာ်သ့ၣ်တဖၣ်ခဲလၢာ်လၢဟီၣ်ခိၣ်တဘ့ၣ်ချၢ ဒီးပှၤကညီတနီၤနီၤန့ၣ် တအဲၣ်ဝဲတၢ်လၢပျၢၤဘၣ် တၢ်သူၣ်ဖှံသးညီဘၣ်, အဲၣ်လၢထံရူၢ်ကီၢ်သဲး, ဒီးကၠီမုၢ်တီတဲလၢတနံၤညါအံၤန့ၣ် ယကတဲလီၤတၢ်, အဝဲအံၤန့ၣ်မ့ၢ်ဒၣ်ကတၢၢ်ဖဲလီၤ. ထံရူၢ်ကီၢ်သဲးအဂ့ၢ်မနုၤနီၤ ယတမၤဘၣ်, ဘၣ်မနုၤဃိလဲၣ် ပှၤတဟ့ၣ်ဂံၢ်ဘါထံရူၢ်, မ့မ့ၢ်လၢတၢ်သူၣ်ဖှံသးညီန့ၣ် ကြၢးလၢပဟ့ၣ်ဂံၢ်ဟ့ၣ်ဘါလီၤပသး, ဒီးကစၢ်ယွၤအကလုၢ်ကထါမ့ၢ်ဂ့ၤ တၢ်သးဝံၣ်စံၣ်တဲၤတဲလီၤသ့ၣ်တဖၣ်န့ၣ် ပကြၢးဟ့ၣ်ဂံၢ်ဟ့ၣ်ဘါလီၤပသးန့ၣ်လီၤ. ဘၣ်ဆၣ်သနာ်က့ ပကွၢ်ကဒါက့ၤလၢမုၢ်မဆါတနံၤညါအံၤ တၢ်ဘူၣ်တၢ်ဘါဒီးတၢ်သူၣ်ဖှံသးညီသ့ၣ်တဖၣ်န့ၣ် ပှၤဟ့ၣ်ဂံၢ်ဟ့ၣ်ဘါဝဲစးဒိၣ်မးလီၤ. ဒီးတၢ်တမ့ၢ်တတီသ့ၣ်တဖၣ်န့ၣ်, တၢ်မ့ၢ်အတီသ့ၣ်တဖၣ်မ့ၢ်ဂ့ၤ, တမ့ၢ်တတီသ့ၣ်တဖၣ်မ့ၢ်ဂ့ၤန့ၣ်, ပှၤကညီဖိသ့ၣ်တဖၣ် ဟီၣ်ခိၣ်ဖိတဘ့ၣ်လၢအပူၤန့ၣ် ပကထံၣ်ဘၣ်ဒီးလဲၤပလၢၢ်ဘၣ်ဝဲအမျိုးမျိုးန့ၣ်လီၤ. ဒီးကၠီမုၢ်တီ အဲၣ်ဒိးတဲဒ်အံၤလီၤ. ဆူမဲာ်ညါန့ၣ် ယကဒုးအိၣ်ထီၣ်ဝဲဒၣ်လၢယကစၢ်ဒၣ်ဝဲ YouTube account ဒီး ကယဲၢ်မ့ၢ်တၢ်ဂီၤမူသ့ၣ်တဖၣ်မ့ၢ်ဂ့ၤ, တၢ်စံၣ်တဲၤတဲလီၤမ့ၢ်ဂ့ၤ, တၢ်ပဲာ်ထံနီၤဖးသ့ၣ်တဖၣ်န့ၣ် ယကပာ်လီၤလၢယကစၢ်ဒၣ်ဝဲ YouTube လီၤ. ယတမၢပှၤဟံးနီတဂၤလၢၤဘၣ်. ဒီးယတမၢပှၤလၢ အဝဲကဟံးဝဲဒၣ်ယ YouTube သ့ၣ်တဖၣ်, ယတၢ်ဂီၤမူသ့ၣ်တဖၣ်ဒီးပာ်လီၤလၢ YouTube ပူၤ နီတဂၤလၢၤဘၣ်. ဒီးယကဂုာ်ကျဲးစၢးလၢအဂ့ၤကတၢၢ်လၢ ယကဒုးအိၣ်ထီၣ်ဝဲဒၣ် ယကစၢ်ဒၣ်ဝဲ account လၢ YouTube ပူၤဒီး ယကဘိးဘၣ်သ့ၣ်ညါသုန့ၣ်လီၤ. ဒီးတဂီၤညါအံၤန့ၣ် အဲၣ်ဒိးတဲဘၣ်ယဖိလံၤသ့ၣ်တဖၣ်လၢတၢ်လၢပျၢၤတယုၢ်န့ၣ်လီၤ. တၢ်လၢပျၢၤတယုၢ်အခိၣ်တီမ့ၢ်ဝဲဒၣ် ကဘီလၢအယူၤသ့တဘ့ၣ်လီၤ. ကဘီလၢအယူၤသ့တဘ့ၣ်လီၤ. တၢ်စံးဝဲတဘျီ, စီၤပၤအိၣ်ဝဲတဂၤ, အိၣ်ဒီးအစိကမီၤကဟုကညီၤ, အိၣ်ဒီးလီၢ်လၤ အိၣ်ဒီးတံၤသကိးသ့ၣ်တဖၣ်အါကမၣ်လီၤ. အဝဲ အိၣ်ဒီးတၢ်သူၣ်လီၤသးကွံခဲလၢာ်ခဲဆ့ အိၣ်ဒီးတၢ်လၢတၢ်ပှဲၤ ဘၣ်ဆၣ်သနာ်က့န့ၣ် တသးမံဝဲဘၣ်. ဒီးလိၣ်ဘၣ်ဝဲဒၣ်ကဘီလၢအယူၤသ့တဘ့ၣ်န့ၣ်လီၤ. ဒီးတၢ်စံးဝဲလၢမုၢ်ဂၤသးပှၢ်တဂၤအိၣ်ဒီးအဖိသၢဂၤန့ၣ်လီၤ. ဒီးအဖိခွါဒိၣ်ခံဂၤန့ၣ် အဲၣ်ဝဲဒိၣ်မး, မၤတၢ်လုၢ်အီၣ်လုၢ်အီမိၢ်န့ၣ်လီၤ. ဒီးမ့မ့ၢ်လၢအဖိသဒါတဂၤန့ၣ် တဲဝဲလၢအသးတယၢ, တၢ်လၢပှၤကိးဝဲလၢပှၤသးတယၢန့ၣ် ပှၤသးတထံ, ပှၤသးတထံဘၣ်မ့ၢ်နီၤ. ဒီးဆါန့ၢ်ဝဲကူကၤလၢညါညါဖိလၢအတဂ့ၤတဃိဘၣ်တဘ့ၣ်, မ့ၢ်လၢအဝဲၢ်ခံဂၤန့ၣ် ဆါဝဲကူကၤလၢစုစုပှဲၤပှဲၤလၢအဂ့ၤအဝါန့ၣ်လီၤ. ဒီးတၢ်စံးဝဲလၢ တနံၤတခီန့ၣ် စီၤပၤရၤလီၤဝဲတၢ်ကလုၢ်လၢ ပှၤလၢတ့န့ၢ်အီၤကဘီလၢအယူၤသ့တဘ့ၣ်န့ၣ် ကဖျီဝဲဒၣ်ဖိမုၣ်ဖိလၢအဃံလၤတဂၤန့ၣ်လီၤ. ဒီးဟူထီၣ်သါလီၤလၢ မုၣ်ကမဲတဂၤန့ၣ် အဖိခွါနၢ်ပူၤဒီး ဖိခွါခံဂၤန့ၣ် ဃ့ခွဲးလၢအမိၢ်လၢကလဲၤတၢ်လီၤ. ဒီးကလဲၤဝဲဆူ အဝဲစီၤပၤအိၣ်လၢကတ့န့ၢ်ဝဲကဘီလၢအယူၤသ့တဘ့ၣ်န့ၣ်လီၤ. ဒီးဃ့အခွဲးလၢအမိၢ်ဒီးအမိၢ်ပျဲအီၤ မိၢ်မၤန့ၢ်အီၤတၢ်အီၣ်တၢ်အီလၢလၢပှဲၤပှဲၤ, ဒီးလဲၤတၢ်လီၤခံဂၤန့ၣ်. ဖဲလဲၤတၢ်ဆၢကတီၢ်န့ၣ် ထံၣ်ဝဲသးပှၢ်တဂၤအိၣ်လၢကျဲပူၤ, ဒီးတၢ်ဃ့အီၤမ့ၤ ဘၣ်ဆၣ်သနာ်က့န့ၣ် တဲဝဲလၢတဒုးအီၣ်နၤဘၣ်. မ့ၤတခါအံၤန့ၣ် လၢပကစၢ်ဒၣ်ဝဲအဂီၢ်လၢ ပကလဲၤစိာ်ဝဲဆူစီၤပၤနီၢ်ပူၤလၢကျဲလၢပမ့ၢ်သၣ်ဝံၤဒီး ပကအီၣ်န့ၣ်လီၤ. ဘၣ်ဆၣ် လၢခံဒီးအဝဲသ့ၣ်တဒုးအီၣ်ဝဲသးပှၢ်တဂၤအံၤအမ့ၤဒီးလဲၤဝဲလီၤ. ဒီးပကတဲမးလၢလဲၤဝဲန့ၣ်တတုၤဘၣ်. ကျဲကမၣ်, ကျဲကမၣ်ခဲလၢာ်ခဲဆ့, ဒီးလဲၤဝဲလၢအတၢ်အိၣ်မူဟးဂီၤဝဲလီၤ. ဒီးအဂၤတမံၤ အပုၢ်သဒါ, ပကိးလၢစီၤသဒါန့ၣ် အဝဲဃ့စ့ၢ်ကီးမိၢ်ခွဲးလၢကလဲၤဝဲလီၤ. ဒီးမိၢ်တဲအီၤလၢနကလဲၤတၢ်န့ၣ် မ့ၢ်နသ့ၣ်ညါကီးတၢ်မနုၤလဲၣ်. ဒီးဃ့အခွဲးသးပှၢ်ပှၢ်လၢကလဲၤတၢ်လီၤ. ဒီးလဲၤဝဲလီၤ. အမိၢ်ဘိၣ်ထီၣ်နီၣ်မ့ၤဘိၣ်တဘိၣ်ဒီးအံသၣ်ဖိတကၠီၤန့ၣ်လီၤ. ဒီးအမိၢ်ဘိၣ်ထီၣ်နီၣ်တၢ်အီၣ်ဝဲန့ၣ်ဝံၤဒီးလဲၤဝဲလီၤ. လၢတၢ်သူၣ်မုာ်တမုာ်ဘၣ်ဆၣ်သနာ်က့ ဘိၣ်ထီၣ်မ့ၤဘိၣ်ထီၣ်ထံဒီးလဲၤဝဲလီၤ. ပကတဲမးလၢလဲၤဝဲဆၢကတီၢ်န့ၣ် လဲၤဝဲဆၢကတီၢ်န့ၣ် ဒ်သိးအဝဲၢ်သ့ၣ်တဖၣ်လဲၤထံၣ်န့ၢ်ဝဲဒၣ် အဝဲဖုသးပှၢ်တဂၤအသိးန့ၣ် အဝဲစ့ၢ်ကီးလဲၤထံၣ်န့ၢ်ဝဲဖုသးပှၢ်တဂၤလီၤ. လဲၤထံၣ်န့ၢ်ဝဲဖုသးပှၢ်တဂၤအံၤဒီး ဖုသးပှၢ်ဃ့အီၤမ့ၤ, ဒီးတဲဖုတလိၣ်ဘၣ် ပကအီသကိးမ့ၤ, အီသကိးမ့ၤလၢယၤသ့လီၤ. အဝဲအဖုန့ၣ်သ့ၣ်ညါဝဲလၢပှၤတဂၤမ့ၢ်ပှၤသူၣ်ဂ့ၤသးဝါ, အိၣ်ဒီးတၢ်အဲၣ်ပုၢ်အဲၣ်ဝဲၢ် အဲၣ်တူၢ်တံၢ်တူၢ်တမှံၤ, ကလီၤဝါကိးလၢ hospitalities တၢ်တူၢ်တံၢ်တူၢ်တမှံၤန့ၣ် ဒီးအဝဲ အဖုတဲအီၤလၢပကအီၣ်သကိးန့ၣ်, လၢအဟဲလၢအဟံၣ်အခါန့ၣ် ပိာ်ဝဲအံသၣ်တဘိဒီးအမ့ၤတဘိလီၤ. ဘၣ်ဆၣ်သနာ်က့ တုၤလၢအပှဲၤလီၤဝဲမ့ၤဒီး ထံၣ်ဝဲတၢ်အီၣ်တၢ်အီသ့ၣ်တဖၣ်ဂီၢ်မုၢ်ဂီၢ်ပၤဒီး ကသူဟီၣ်ဘီၣ်သ့ၣ်တဖၣ်လၢလၢပှဲၤပှဲၤ, ဒီးအီၣ်ဝဲဒၣ်ဒီးအဖုခံဂၤန့ၣ် လၢအီၣ်လၢအီ, ဒီးအဖုတဲအီၤ ဖုလံၤဧၢ, နမ့ၢ်ပှၤတဂၤလၢသူၣ်ဂ့ၤသးဝါအဃိန့ၣ် နကလဲၤဆူလဲၣ်. ဒီးတဲဝဲဖုဧၢ, ပနၢ်ဟူလၢ ပကစၢ်စီၤပၤ စီၤပၤအံၤန့ၣ် အဲၣ်ဒိးလိၣ်ဘၣ်ဝဲကဘီလၢအယူၤသ့တဘ့ၣ်လီၤ. အဃိန့ၣ် ကဘီလၢအယူၤသ့တဘ့ၣ်န့ၣ် ပှၤတ့နီၣ်မ့ၢ်သ့ဒီး အဝဲကဖျီဝဲဒၣ်ဖီမုၢ်လီၤ. ဒီးအဖုတဲအီၤ, နမံမ့ၢ်ပၢၢ်ထီၣ်န့ၣ် နကထံၣ်ဘၣ်ကဘီလၢအယူၤသ့တဘ့ၣ်လီၤ. အဝဲန့ၣ်ဒီးလဲၤဆူညါဒီး နဒိးထီၣ်ကဘီလၢအယူၤသ့တဘ့ၣ်အံၤ, ဒီးနကထံၣ်ဝဲ ကယဲၢ်မ့ၢ်နထံၣ်ပှၤကညီတဂၤလၢ်လၢ်န့ၣ် တီထီၣ်လၢနကဘီပူၤခဲလၢာ်တက့ၢ်. အဝဲသ့ၣ်တဖၣ်ကမၤစၢၤနၤလီၤ. ဒီးဒ်ဖုတဲအသိးန့ၣ် ဖုလီၤမၢ်ကွံာ်ဒီး အဝဲမံဘၣ်သးအီၣ်မ့ၤဝံၣ်ဘဲဒီး မံဘၣ်သးဂဲၤဆၢထၢၣ်ဒီး ထံၣ်ဝဲလၢကဘီဖးဒိၣ်တဘ့ၣ်အိၣ်ဒီးဒံးဒီးယူၤသ့, ဒီးဒ်ဖုတဲအသိးန့ၣ် အဝဲဒိးထီၣ်ကဘီတဘ့ၣ်န့ၣ်ဒီး ယူၤဝဲလီၤ. ယူၤဝဲလီၤ. ဒီးလၢယူၤဝဲဆၢကတီၢ်န့ၣ် ထံၣ်ဝဲလၢပှၤတဂၤဒါလီၤအနၢ်လၢဟီၣ်ခိၣ်လိၤ, လီၤကွၢ်လီၤဝဲပှၤတဂၤလီၤဆီဘၣ်အီၤ ဒီးထိၣ်လီၤဝဲအကဘီခိၣ်န့ၣ်ဒီး ကိးဝဲခွါဧၢ, နကနၣ်မနုၤလဲၣ်. တဲဝဲသးကနၣ်လၢဟီၣ်ခိၣ်တဘ့ၣ်အံၤအချၢ လၢအတဲတၢ်မနုၤလဲၣ်. ဒီးယမ့ၢ်ပှၤတဂၤလၢနၢ်ဒ့ကတၢၢ်လီၤ. အဝဲတီထီၣ်လၢကဘီပူၤလီၤ. ဒီးဒ်ဖုတဲအသိးန့ၣ် တီထီၣ်ဝဲလီၤ. ဒီးလဲၤဆူမဲာ်ညါ ထံၣ်ဝဲပှၤတဂၤယိၣ်ကီးချံလိၤလိၤလၢကစၢၢ်တဖျၢၣ်အလိၤ လၢတထံၣ်ဝဲဘၣ်. ဒီးပှၤတဂၤအံၤမ့ၢ်မတၤတဂၤလဲၣ်. ဒီးသံကွၢ်ဝဲ ဘၣ်မနုၤအဃိနယိၣ်ကီး နပျၢ်ခိၣ်လၢကစၢၢ်ခိၣ်လဲၣ်. ဒီးတၢ်တဲအီၤလၢ နတထံၣ်ဧါ, တၢ်ဃီၤတဒုန့ၣ် အိၣ်လၢကစၢၢ်သူသူတဖျၢၣ်န့ၣ်အလိၤန့ၣ် သးကခးအီၤလီၤ. ဒီးသ့ၣ်ညါဝဲပှၤတဂၤလၢအစုဘျၢအဃိန့ၣ် တီထီၣ်ဝဲလၢကဘီပူၤစ့ၢ်ကီးလီၤ. ဒီးလဲၤဒီးတဂၤအသီတဘျီထံၣ်ဝဲလၢပှၤစံၣ်, ပှၤစံၣ်တဂၤအံၤန့ၣ် အခီၣ်ထံးတကပၤန့ၣ် စၢဃာ်ဝဲ အဝဲအစံၣ်လၢအခီၣ်ထံးတကပၤလီၤ. ဒီးသံကွၢ်ဝဲဘၣ်မနုၤအဃိလၢနစံၣ်ထဲနခီၣ်ထံးတကပၤလဲၣ်. ဒီးတဲဝဲလၢ သးမ့ၢ်ဃဲၣ်လီၤသးခီၣ်ထံးအဝဲတခီန့ၣ် သးစံၣ်ချ့ဒိၣ်မးလၢသးထံၣ်သးသးတန့ၢ်လၢၤဘၣ်ဒီး ဘၣ်ယိၣ်လၢသးကစၢ်ဒၣ်ဝဲကလီၤဃံၤလီၤ ချ့မူနီၢ်လီၤ. ချ့ဒိၣ်န့ၢ်ဒံးထိၣ်ယူၤ, ချ့ဒိၣ်န့ၢ်ဒံးလီၤဖျးလီၤ. ဒီးအဝဲတီထီၣ်ဝဲကဘီပူၤလီၤ. ဒီးလဲၤလၢမဲာ်ညါဒီးထံၣ်ဝဲလၢပှၤတဂၤဝံစဲးဖးဒိၣ်တဒု, ဒီးသံကွၢ်ဝဲနကလဲၤဖဲလဲၣ်. တဲဝဲသးဝဲသးအီၣ်မ့ၤအဘုနၤ 50 န့ၣ် သးအီၣ်တလၢဘၣ်, တနံၤတနံၤန့ၣ် သးဘၣ်လဲၤဝံအီၣ်ဘု. ဒီးသ့ၣ်ညါမ့ၢ်ပှၤတဂၤလၢအီၣ်ဆါဆူၣ်အဃိန့ၣ် တီထီၣ်ဝဲလၢကဘီပူၤစ့ၢ်ကီးလီၤ. ဒီးလဲၤကဒီးဆူမဲာ်ညါတဂၤ ပှၤယီၤသ့ၣ်မုၢ်, တဲဝဲလၢဘၣ်မနုၤအဃိလၢနယီၤသ့ၣ်မုၢ်သ့ၣ်တဖၣ်အံၤလဲၣ်. ဒီးနတဘၣ်ဆိကမိၣ်လၢသ့ၣ်မုၢ်သ့ၣ်တဖၣ်အံၤန့ၣ် ကလီၤကျးတဂ့ၤ. တၢ်လၢသ့ၣ်မုၢ်အံၤန့ၣ် မ့ၢ်တၢ်တခါလၢ သးမ့ၢ်ကွံာ်လီၤန့ၣ် ကဲထီၣ်သုးမုၢ်သံၣ်ဘိဂီၢ်မုၢ်ဂီၢ်ပၤလီၤ. ဒီးတီထီၣ်ဝဲလၢကဘီပူၤစ့ၢ်ကီးလီၤ. ဒီးလဲၤဆူမဲာ်ညါဒီးပှၤအီထံဆူၣ်တဂၤထံၣ်ဝဲလၢဟးတရံးနိၣ်န့ၣ်, ထံၣ်ဝဲလၢပှၤတဂၤအီထံဆူၣ်ဒိၣ်မး, ဒီးဟးဆၢတရံးထံဒီးသံကွၢ်လၢဘၣ်မနုၤအဃိလၢနဟးဆၢတရံးနိၣ်လဲၣ်. တဲဝဲထံသ့ၣ်တဖၣ်အံၤတလၢဘၣ်အဃိန့ၣ် သးဟးဃုထံလၢအသီလီၤ. ဒီးနတီထီၣ်ဝဲလၢကဘီပူၤလီၤ. ဒီးလဲၤတၢ်ဆူညါတတီၤကတၢၢ်တတီၤဒီး ဘူးကတုၤလၢစီၤပၤနီၤန့ၣ် ထံၣ်ဝဲလၢပှၤတီၢ်လီၢ်ဘိတဂၤလီၤ. အဝဲယူၤလီၤလၢကဘီတဘ့ၣ်န့ၣ်, ဒီးသံကွၢ်ဘၣ်မနုၤအဃိလၢနတီၢ်လီၢ်ဘိသ့ၣ်တဖၣ်အံၤလဲၣ်. စံးဝဲလၢလီၢ်ဘိသ့ၣ်တဖၣ်အံၤန့ၣ် သးမ့ၢ်တီၢ်လီၤတဘျီဃီန့ၣ် ကဲထီၣ်လၢထံခုၣ်ကိၣ်လိၣ်သ့ၣ်တဖၣ်လၢ ကံကဲ, ပယီၤကိးလၢကံကဲ, မ့မ့ၢ်ပှၤကညီန့ၣ် ကိးလၢထံခုၣ်ကိၣ်လိၣ် မ့မ့ၢ် snow သ့ၣ်တဖၣ်နီၤ, ကဲထီၣ်ထံလၢခုၣ်သ့ၣ်တဖၣ်လီၤ. အဝဲတီထီၣ်ဝဲလၢကဘီပူၤခဲလၢာ်ဒီးလဲၤတၢ်လီၤ. ဒီးအဝဲလဲၤစိာ်လီၤလၢစီၤပၤအူဝ့ၢ်ပူၤန့ၣ်, ဒီးပှၤအပျဲၢ်အဘီၣ်ခ့ပှၤသ့ၣ်တဖၣ်န့ၣ် လဲၤတဲဘၣ်စီၤပၤလၢ စီၤသဒါဟဲတီဃုာ်ဒီး ကဘီလၢအယူၤသ့ၣ်တဘ့ၣ်လၢနသီလီၤကီးလံ စီၤပၤဧၢ, အဝဲနကဘၣ်ဖျီဒီးနဖိမုၣ်လီၤ. နကဘၣ်ဖျီဒီးနဖိမုၣ်လီၤ. ဒီးစီၤပၤဖျီလၢအဖိမုၣ်တချုးဖျီဖိမုၣ်န့ၣ် တဲဝဲလၢ အိၣ်ကူၣ်လိာ်သးတကူသ့လၢ ကတဲဝဲလၢကအဲၣ်ဒိးမၢဝဲဒၣ်ပှၤတဂၤအံၤန့ၣ်, ပှၤတဂၤအံၤန့ၣ် ကလဲၤဖဲသးအီၣ်မ့ၤမ့ၢ်ဝံၤန့ၣ် သးလိၣ်ဘၣ်ထံမူတမူလၢ သးကမူအဂီၢ် သးတၢ်ဆူးတၢ်ဆါကဘျါအဂီၢ်လီၤ. အဃိန့ၣ် လဲၤတဲ အဝဲမ့ၢ်လဲၤဃ့န့ၢ်ထံမူတချုးလၢယအီၣ်မ့ၤဝံၤ ယအီထံဆၢကတီၢ်န့ၣ် ယကဖျီယဖိမုၣ်လီၤ. ဖဲန့ၣ်ပှၤလၢအနၢ်ဒ့တဂၤန့ၣ် နၢ်ဟူဝဲစီၤပၤတၢ်ကလုၢ်တဘျီဃီဒီးတဲဘၣ်ဝဲ စီၤသဒါန့ၣ်, စီၤပၤတဲဒၣ်ဒ်အံၤဒ်အံၤဒီးတဘျီဃီတဘျီဃီန့ၣ်လီၤ. အဝဲကဲဝဲ communication လၢတၢ်ဆဲးကျၢဆဲးကျိးလၢအနၢ်ကု မ့ၢ်နၢ်ကုလၢဟူးဂ့ၤဒိၣ်မးလီၤ. ဒီးတဲဘၣ်ဝဲစီၤသဒါတဘျီဃီ စီၤသဒါသူၣ်အုးသးအုး ဒီးစီၤသဒါတဲ ဒီးလၢပှၤစံၣ်ချ့တဂၤန့ၣ် တဲလၢတလိၣ်ကိၢ်တဂ့ၤ သးကမၤစၢၤနၤ, သးကမၤစၢၤနၤ. ဒီးပှၤဟဲတဲဘၣ်စီၤသဒါလၢတၢ်ဂ့ၢ်တၢ်ကျိၤခဲလၢာ်ခဲဆ့ဝံၤဒီး, ဖဲန့ၣ် မုၢ်ဆ့ၣ်ထီၣ်တနံၤစီၤပၤအီၣ်မ့ၤန့ၣ် ဂီၤခီ, အံၤန့ၣ်ဂီၤထီၣ်, ဖဲန့ၣ်ပှၤစံၣ်ချ့တဂၤန့ၣ် ဃဲၣ်လီၤကွံာ်အခီၣ်ဒ့ဝဲတခီန့ၣ်, ဒီးစံၣ်ဝဲတဘျီဃီလၢကစၢၢ်ထံမူအိၣ်တၢ်လီၢ်န့ၣ်, လဲၤဟံးထံမူဒီးဟဲက့ၤလၢကျဲန့ၣ် တၢ်ကဆၢကတီၢ်အိၣ်ဒီဒူၣ်န့ၣ် မံဘၣ်သးဖဲန့ၣ်တတီၤလီၤ. ဒီးဖဲန့ၣ်တၢ်ဆၢကတီၢ်ဘၣ်လၢစီၤပၤအီၣ်မ့ၤဝံၤ ကသ့စုကအီၣ်ထံဆၢကတီၢ်န့ၣ်ဒီး, ပှၤစံၣ်ချ့တဂၤဟဲက့ၤတတုၤဒံးဘၣ်. ဒီးပှၤလၢယိၤဃီၤချံဘျၢတဂၤန့ၣ် တဲဝဲလၢ စီၤသဒါတဲအီၤလၢမၤစၢၤပှၤ တၢ်ဝဲဒ်ပတၢ်ကီတၢ်ခဲကဘၣ်ဘၣ်လီၤ. ဒီးအဝဲညိၣ်ဃီၤချံလၢသ့ၣ်တခိၣ်လၢအဝဲ ပှၤစံၣ်ချ့တဂၤန့ၣ် မံအခီၣ်ထံးန့ၣ် ခးဝဲသ့ၣ်ဒ့န့ၣ် ထီၣ်ဒၣ်လၢဖျးချံန့ၣ်, ဒီးသ့ၣ်ဒ့လီၤတဲာ်လီၤဖုးဘၣ်သးဒီးဟဲက့ၤကဒါက့ၤ, စံၣ်တဘျီဃီဆူစီၤပၤအိၣ်ဖဲ စီၤပၤကအီထံန့ၣ်ဒီး န့ၢ်ဘၣ်ဝဲထံမူတခွးန့ၣ်လီၤ. ကဲစီၤပၤတသးမံဒံးဘၣ်. စီၤပၤတဲအီၤလၢ ခဲမုၢ်ဆ့ၣ်တနံၤန့ၣ် ပကမၤကွၢ် စီၤသဒါအံၤ ပမ့ၢ်အီၣ်တၢ်အီၣ်သ့ၣ်တဖၣ်န့ၣ် ဖီတၢ်အီၣ် လီၤလၢပှၤကညီအဂၤ 500 အဂီၢ်န့ၣ် အီၣ်ဝဲမ့ၢ်တလၢာ်ဘၣ်န့ၣ် ပတဖျီလၢပဖိပမုၣ်ဘၣ် ဒီးပကမၤသံအီၤလီၤ. ဒီးပှၤနၢ်ဒ့တဂၤနၢ်ဟူထီၣ်ဒ်န့ၣ်ဒီး တဲဘၣ်ဝဲစီၤသဒါန့ၣ် ဘၣ်ဆၣ်သနာ်က့လၢအကျါန့ၣ် ပှၤအီၣ်ဆၣ်ဆူၣ်အိၣ်တဂၤလီၤ. ဟုသးနး 50 န့ၣ် အီၣ်ဝဲတလၢာ်ဘၣ်. ဒီးစံးဝဲလၢမုၢ်ဆ့ၣ်ထီၣ်တနံၤ စီၤပၤကဖီတ့ၢ်ဘၣ်တၢ်ခဲလၢာ်ခဲဆ့ဝံၤဒီး အဝဲကိးထီၣ်ဝဲစီၤသဒါဒီးပှၤသ့ၣ်တဖၣ်ဒီးလဲၤအီၣ်လဲၤအီဝဲဒၣ် တၢ်အီၣ်သ့ၣ်တဖၣ်န့ၣ် ဃ့အီၣ်ကဒါဝဲဒၣ်တလၢာ်ဘၣ်န့ၣ် ဒီးစီၤပၤသ့ၣ်တဖၣ်မဲာ်ချံကျိထီၣ်န့ၣ်လီၤ. ဒီးသးတမံဒံးဘၣ် ဒီးဟဲက့ၤဒီးစီၤပၤသံကွၢ် ခဲမုၢ်ဆ့ၣ်တနံၤန့ၣ် ပကမၢပှၤသ့ၣ်တဖၣ်အီထံ, ထံသ့ၣ်တဖၣ်န့ၣ် ပကမၤန့ၢ်အီၤလၢ ကတံၤပူၤန့ၣ် အကတံၤဖျၢၣ်လၢကထိတကထိန့ၣ် ပကမၤန့ၢ်အီၤလီၤ ပကမၢအီလီၤ. ဒီးလၢပှၤဟဲကျါန့ၣ် ပၣ်ဃုာ်ဒီးပှၤအီထံဆူၣ်ဒီးနိၣ်ဒီးနိၣ်အီဝဲတဘျီဃီန့ၣ် အီဝဲတဘျၢဘၣ်န့ၣ် အိၣ်စ့ၢ်ကီးတဂၤလီၤ. တၢ်တဲဘၣ်အီၤလၢမုၢ်ဆ့ၣ်ထီၣ်န့ၣ် သးကမၤစၢၤနၤ စီၤသဒါတကိၢ်တဂ့ၤ ဒီးအဝဲ ပကတဲမးလၢ မုၢ်ဆ့ၣ်ထီၣ်တနံၤ အီထံခဲလၢာ် ဃ့အီကဒီးထံဒံး တလၢာ်ဘၣ်န့ၣ်, ဒီးလၢခံကတၢၢ်ဒီး စီၤပၤတၢ်ကူၣ်လၢာ်လံ တဲဝဲလၢပှၤသ့ၣ်တဖၣ်အံၤဒီး ပမၤဖဲလဲၣ်မၤတလၢာ်န့ၢ်ဘၣ်အဃိန့ၣ် မုၢ်ဆ့ၣ်ထီၣ်န့ၣ် ပကဖျီထီၣ်ထံချီ ပကပၢန့ၢ်အဝဲသ့ၣ်တဖၣ်လၢထံချီပူၤန့ၣ် ဒီးသံဒၣ်ဝဲဖဲန့ၣ် ဒီးပှၤနၢ်ဒ့ဒီးနၢ်ဟူဝဲဒ်န့ၣ် တဲဘၣ်စီၤသဒါ လၢပှၤကျါန့ၣ် ပှၤတီၢ်ဝဲဒၣ် အဝဲန့ၣ် ဘုပှၤတဲလီၢ်ဘိန့ၣ် အိၣ်တဂၤစ့ၢ်ကီးလၢတီၢ်ဝဲန့ၣ်ဒီး ကဲထီၣ်ဝဲထံခုၣ်ယံၤကဲခဲလၢာ်လၢအိၣ်တဂၤလီၤ. ဒီးပှၤလဲၤပာ်န့ၢ်ဝဲသ့ၣ်တဖၣ်လၢတၢ်ကိးပူၤန့ၣ် ပှၤကးတံၢ်အခံ ပှၤမၤလၢသ့ၣ်မုၢ် ပှၤမၤထံချီန့ၣ် ကလးခရိခရိခရိ ဘၣ်ဆၣ်သနာ်က့န့ၣ် ပှၤတဂၤလၢတီၢ်လီၤလီၢ်ဘိန့ၣ် တီၢ်လီၤလီၢ်ဘိန့ၣ် ကဲထီၣ်ယံၤကဲတၢ်အိၣ်တနီၤချုးအုၣ်ချုးလၢတၢ်ကိးပူၤန့ၣ် တဲလၢမ့ၣ်အူအီၣ်တဂ့ၤ တၢ်ကိၢ်တဂ့ၤ တၢ်ဂိၢ်အသးန့ၣ် တနီၤချုးအုၣ်ချုး ဟဲက့ၤထီၣ်လီၤဒီး တဲစီၤပၤဧၢ တၢ်ဂိၢ်သးယဘူးကသံခီ, ဒီးစီၤပၤတဲသးချီထံချီဒီး လၢနဃိဒီး ပကမၤသံသုမၤလၢသုဟဲက့ၤတၢ်အိၣ်ဒီးသုသးဟီ, လီၤစီၤပၤမၤတဘၣ်လၢၤဘၣ်ဒီး စီၤပၤဖျီဝဲဒၣ် စီၤသဒါအံၤဒီးဖိမုၣ်လီၤ. လၢခံကတၢၢ်န့ၣ် အဝဲသ့ၣ်တဖၣ်အိၣ်မူအိၣ်ခုၣ်ဘၣ်က့ၤ ဒီးတံၤသကိးသ့ၣ်တဖၣ်န့ၣ် ဟ့ၣ်လီၤဝဲအတၢ်လီၢ်တၢ်ကျဲ, ဟ့ၣ်လီၤဝဲအတၢ်ထူးတၢ်တီၤသ့ၣ်တဖၣ်လၢပိာ်အခံလၢတၢ်မၤစၢၤမၤဘျုးမၤဖှိၣ်အဂီၢ်န့ၣ်လီၤ. မုၢ်မဆါတနံၤညါအံၤ KNU ကညီဒီကလုာ်စၢဖှိၣ်ကရၢ မ့ၢ်အိၣ်ဒီးဃုဝဲပှၤကူၣ်ဘၣ်ကူၣ်သ့ဒ်သိးတၢ်လၢပျၢၤတယုၢ်အံၤန့ၣ်ဒီး တယံာ်လၢၤဘၣ်န့ၣ် သုထံသုကီၢ် သုတၢ်သဘျ့ သုတၢ်မုာ်တၢ်ခုၣ်ကတုၤလၢတၢ်မၤနၢၤဖီတၢၣ်လီၤ. သုကဘၣ်ဃုဝဲဒၣ်ပှၤကူၣ်ဘၣ်ကူၣ်သ့လီၤလီၤဆီဆီသ့ၣ်တဖၣ်အံၤ လၢသုတၢ်ကရၢကရိပူၤန့ၣ်လီၤ. တလိၣ်လၢဘၣ်ကွၢ်မဲာ်လိာ်သး, တလိၣ်လၢဘၣ်ကွၢ်အ့ၣ်လိာ်သးဘၣ်. တၢ်လၢပျၢၤတယုၢ်အံၤန့ၣ် တၢ်ခဲလၢာ်လၢခဲဆ့လၢယတဲသ့ၣ်တဖၣ်အံၤန့ၣ် အိၣ်ဒီးအသူးအသ့ၣ် အိၣ်ဒီးအခီပညီခဲလၢာ်ခဲဆ့န့ၣ်လီၤ. တမ့ၢ်လၢပတဲမုာ်နၢ်တမ့ၢ်ဘၣ်. မ့ၢ်စ့ၢ်ကီးတၢ်လၢပျၢၤတယုၢ်လၢ ကကဲထီၣ်တၢ်မၤလိလၢပဂီၢ်, ဒီးကကဲထီၣ်စ့ၢ်ကီးတၢ်ဒိတၢ်တဲာ်လၢပဂီၢ်န့ၣ်လီၤ. လိၣ်လၢပကရၢပူၤန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်ကအိၣ်လီၤ. လၢပကရၢပူၤန့ၣ် ပကဘၣ်ကိးန့ၢ် ပကဘၣ်တီန့ၢ်ဝဲဒၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်လီၤ. ပှၤလၢသ့လီၤဆီသ့ၣ်တဖၣ်လီၤ. ပမ့ၢ်မၤတၢ်ဖဲပသး, ပမ့ၢ်လူၤတၢ်ဖဲပသး, ဒ်သိးမဟါကတနံၤလၢ Toronto လၢ Canada လၢ Toronto န့ၣ် Ontario ဝ့ၢ်ကီၢ်န့ၣ် လၢကိးဝဲလၢ City Hall န့ၣ် အိၣ်ဒီးတၢ်အ့ၣ်လိာ်ဆိးက့လိာ်, တၢ်တဲအါပိၢ်အါလၢမ့ၢ်ဝဲဒၣ် genocide, ကလီကိးလၢ genocide န့ၣ် တၢ်မၤသံပှၤကလုာ်လၢအဝဲတနံၤယတဲတ့ၢ်လံ လၢပှၤ genocide ဝဲဒၣ် Muslim သ့ၣ်တဖၣ်န့ၣ် အ့ၣ်လိာ်တိၢ်လိာ်သးလီၤမဲာ်ဆှးဒိၣ်မးလီၤ. ပယီၤ embassy ပှၤမၤတၢ်ဖိလဲၤတဲတၢ်လၢ အဝဲန့ၣ် City Hall န့ၣ် တဲတၢ်ဘၣ်ဃးတဲဂ့ၤတဲဝါလီၤလီၤ အကစၢ်ဒၣ်ဝဲလီၤ. ဘၣ်ဆၣ်သနာ်က့ ပှၤလၢထီဒါအီၤအိၣ်ဒီဒူၣ်လၢမ့ၢ်ဝဲဒၣ် န genocide ဝဲဒၣ် နမၤသံဝဲဒၣ်ပှၤ Muslim န့ၣ် အဲၣ်ဒိးမၤလီၤမၢ်ကွံာ် နအဲၣ်ဒိးဒုးလီၤဖှီၣ်ကွံာ် Muslim အတၢ်ကရၢကရိန့ၣ် အဝဲန့ၣ်မ့ၢ်တၢ်မ့ၢ်တၢ်တီလီၤ. ပယီၤ ပကလုာ်တမုာ်မဆါတနံၤညါအံၤ အဲၣ်ဒိးမၤလီၤမၢ်ကွံာ် ပဝဲကညီကလုာ်စ့ၢ်ကီးလီၤ. ဒီပုၢ်ဝဲၢ်, ဒ်ယတဲတ့ၢ်မုၢ်ကၢလီၤ. ပှၤအါဂၤ ထံၣ်ဝဲတဂၤတမံၤတဂၤတမံၤ, ထံၣ်ဝဲဒၣ် ပတၢ်အိၣ်မူန့ၣ် လၢအပူၤကွံာ်န့ၣ်တမံၤ ခဲအံၤတမံၤ, ဘၣ်ဆၣ်သနာ်က့ ပမ့ၢ်ကွၢ်ဒ်စီၤပီလူးတဲဝဲအသိးန့ၣ်, ဖဲယဖိသၣ်အဆၢကတီၢ်န့ၣ် ယသ့ၣ်ညါဒၣ်ဒ်ဖိသၣ်လီၤ. ဖဲယညါဟဲပစၢ်ထီၣ် ယမ့ၢ်သးစၢ်အဆၢကတီၢ်န့ၣ် ယသ့ၣ်ညါဒၣ်ဒ်သးစၢ်လီၤ. ဖဲယညါပှၢ်ထီၣ်ဆၢကတီၢ်ဒီး ယသ့ၣ်ညါဒၣ်ဒ်ပှၤသးပှၢ်အသိးလီၤ. ဒီပုၢ်ဝဲၢ်, တၢ်အိၣ်သးလၢတနံၤညါအံၤ ဆၢကတီၢ်နၣ်ရံၣ်ခဲအံၤ ပပှၤကလုာ်သ့ၣ်တဖၣ်န့ၣ် ဘၣ်ကီဘၣ်ခဲဘၣ်နးဘၣ်ဖှီၣ် ဒ်ပတဲတ့ၢ်အသိးလီၤ. လၢကညီကီၢ်ပူၤခဲခဲဘၣ်ကီဘၣ်ခဲဒ်အမ့ၢ်ဝဲဒၣ် အံထူထၣ်ဒဲကဝီၤန့ၣ် အတလိၣ်လၢပဝဲကညီဖိသ့ၣ်တဖၣ်ထဲန့ၣ်ညါဘၣ်, လၢယိၤကီၢ်ပူၤန့ၣ် အိၣ်ဒီး NGO, အိၣ်စ့ၢ်ကီးဒီး TBC, အိၣ်စ့ၢ်ကီးဒီး UNHCR, United Nations High Commissioner of Refugees လၢကမၤတၢ်လၢဘၣ်ကီဘၣ်ခဲဖိသ့ၣ်တဖၣ်အဂီၢ်လီၤ. ဒ်ပတဲတ့ၢ်အသိးလီၤ. UNHCR တတူၢ်လိာ်ဝဲဒၣ်ပှၤဖီၣ်စုကဝဲၤနီတဖုဘၣ်. TBC တဒုးအီၣ်ဝဲဒၣ်ပှၤဖီၣ်စုကဝဲၤနီတဖုဘၣ်. ဒ်ယတဲတ့ၢ်အပူၤန့ၣ်လီၤ. အဃိန့ၣ် ကြၢးလၢပသ့ၣ်ညါဝဲဒၣ်တၢ်သ့ၣ်တဖၣ်လီၤ. ပဟဲလၢထံချၢကီၢ်ချၢန့ၣ် တမ့ၢ်လၢပဟဲလၢတၢ်ပၢၢ်ဆၢအဃိဘၣ်. တမ့ၢ်လၢပခးပယီၤဒီးပဟဲတမ့ၢ်ဘၣ်. မ့ၢ်လၢဘၣ်ကီဘၣ်ခဲသပှၢ်ကတၢၢ် လၢတၢ်ဒုးတၢ်ယၤအဃိန့ၣ် ပဟဲဆူကီၢ်ချၢန့ၣ်လီၤ. အဃိန့ၣ် ကြၢးလၢပသ့ၣ်ညါဒၣ်က့ၤပတၢ်အိၣ်မူသ့ၣ်တဖၣ်န့ၣ်, ကြၢးလၢပသ့ၣ်ညါဒၣ်က့ၤပတၢ်ဂံၢ်စံးဘၣ်စၢ်မ့ၢ်ထဲလဲၣ်, ဒီးပဘၣ်က့ၤဆိကမိၣ်ထီၣ်က့ၤပတၢ်အိၣ်မူတဘျီဘၣ်တဘျီ, ပတဘၣ်လဲၤရုၢ်ရုၢ်ဆူမဲာ်ညါဘၣ်. ပကဘၣ်ကွၢ်က့ၤတၢ်ဆူလီၢ်ခံ, ဒီးဆိကမိၣ်ထီၣ်က့ၤပတၢ်အိၣ်မူ, ဒီးပဲာ်ထံနီၤဖးက့ၤပတၢ်အိၣ်မူ, တၢ်အံၤပယမၤတၢ်အံၤဘၣ်, ယမၤတၢ်အံၤကမၣ်န့ၣ်လီၤ. တမ့ၢ်လၢပတဲဝဲဒၣ်လၢ Facebook ပူၤ လၢ live ပူၤ ဒ်သိးလၢပကဟံးန့ၢ်ပစိပကမီၤ, ပကဟံးန့ၢ်ပလီၢ်ပလၤ, ပကဟံးန့ၢ်ပှၤလၢကအဲၣ်ပှၤကွံပှၤ, ပှၤလၢကသးဟ့ပှၤ, တမ့ၢ်ဘၣ်. မ့ၢ်တၢ်တခါလၢပဒုးပာ်ဖျါထီၣ်တၢ်မ့ၢ်တၢ်တီ လၢပတၢ်ပဲာ်ထံနီၤဖးအပူၤ ဒ်သိးလၢပပှၤကလုာ်သ့ၣ်တဖၣ်ကသ့ၣ်ညါဝဲလီၤ. ဘၣ်ဆၣ်သနာ်က့ လၢ Facebook ပူၤန့ၣ် ပှၤအီၣ်ဟုၣ်ဝဲဒၣ်တၢ်အိၣ်စ့ၢ်ကီးလီၤ. ပှၤဟုၣ်တၢ်ဖိအိၣ်စ့ၢ်ကီးလီၤ. ဟုၣ်ဝဲဒၣ်တၢ်ဂီၤမူသ့ၣ်တဖၣ် ပၢနုာ်ဝဲလၢ YouTube ပူၤလၢတအိၣ်ဒီး permission ကလီကီးလၢတၢ်ပျဲဘၣ်အဃိန့ၣ်, တနံၤညါအံၤဒီးဆူမဲာ်ညါန့ၣ် ကၠီမူတီတတဲလီၤတၢ်လၢ live ပူၤနီတဘျီလၢၤဘၣ်. ကတဲဝဲဒၣ်လၢတၢ်ဂီၤမူပူၤဒီး ကဒုးအိၣ်လၢ YouTube ပူၤ, ဒီးကမၤတၢ်လၢတၢ်သူၣ်ဝံၣ်သးဆၢလၢ YouTube ပူၤ, ဒီးကဒုးလီၤလၢကစၢ်ဒၣ်ဝဲ YouTube န့ၣ်လီၤ. ဒီးကွဲမုာ်တံၤသကိးသ့ၣ်တဖၣ် မ့ၢ်အဲၣ်ဒိးဟဲနၢ်ဟူဝဲဒၣ်ကၠီမူတီတၢ်ကတိၤ, ကၠီမူတီတၢ်ပဲာ်ထံနီၤဖးသ့ၣ်တဖၣ်န့ၣ် ခဲကနံၣ်န့ၣ် တနံၤညါအံၤ တနံၤညါအံၤ ယမ့ၢ်ချံတတီၤတီၤန့ၣ်ဒီး ယကတ့ထီၣ်ဝဲ YouTube account ဒီး ယကတ့ထီၣ်ဝဲတၢ်ဂီၤမူဒီးက edit အီၤ, ဒီးတနံၤဘၣ်တနံၤန့ၣ် ကဆဲးလဲၤဝဲဒၣ်ကွ့ၢ်ကွ့ၢ်န့ၣ်လီၤ. ယအဲၣ်ပှၤလၢအအဲၣ်ယၤသ့ၣ်တဖၣ်, ပှၤလၢသးဟ့ယၤတဖၣ်စ့ၢ်ကီး ယအဲၣ်အီၤလီၤ. ဘၣ်မနုၤအဃိလဲၣ်, ပှၤလၢသးဟ့ယၤကအိၣ်စ့ၢ်ကီး, ပှၤလၢကအဲၣ်ယၤအိၣ်စ့ၢ်ကီးလီၤ. ဘၣ်မနုၤအဃိလဲၣ်, စုနၢ, ပစုနၢယဲၢ်ဘိဖုထံဖုထီလီၤ. တဘျီတခီၣ်န့ၣ် ပအီၣ်ဒၣ်မ့ၢ်ချ့န့ၣ် ပအံၣ်ဘၣ်ပမဲာ်လီၤ. ပှၤကညီတနီၤနီၤတဲဝဲလၢကၠီမူတီ, နၤတဂၤအံၤန့ၣ် နဆိၣ်အၢဆိၣ်သီခိၣ်နၢ်လၢပူၤကွံာ်မ့ၢ်ဒၣ်ဃီ, ဘၣ်ဆၣ်လၢတချုးလၢဆိၣ်အၢခိၣ်နၢ်လီၤ မတၤဆိၣ်အၢပှၤလီၤ. က့ၤဆိကမိၣ်က့ၤတၢ်သ့ၣ်တဖၣ်န့ၣ် ခဲလၢာ်ခဲဆ့, တမ့ၢ်လၢပက့ၤတူၢ်ခွဲးထီၣ်တၢ်ပူၤလီၢ်ပူၤကျဲတမ့ၢ်ဘၣ်. တနံၤမုၢ်တနံၤဖဲယအၢၣ်လီၤလၢယတဆိၣ်တၢ်လၢၤဘၣ်. ခိၣ်နၢ်သ့ၣ်တဖၣ်ယတဆိၣ်လၢၤဘၣ်. ခိၣ်နၢ်တကးဘၣ် ပှၤဖိသၣ်တဂၤတုၤလၢဒိၣ်ကတၢၢ်တုၤလၢဆံးကတၢၢ်တဂၤန့ၣ် တဆိၣ်လၢၤဘၣ်. အန့ၣ်ယအၢၣ်လီၤ, ပိာ်ခွါ တမ့ၢ်လၢဘၣ်ဟးတဲအီၤပှၤဂ့ၢ်ပှၤကျိၤတနီၤနီၤန့ၣ် လၢ Facebook န့ၣ် ပာ်လီၤမဲာ်သၣ်တကုာ်တချီလၢအဲၣ်ဒိးစ့ၢ်ကီးတၢ်, အဲၣ်ဒိးလၢပှၤသ့ၣ်တဖၣ်န့ၣ်, ပမ့ၢ်တဲတၢ်ကတိၤလၢပိာ်ခွါတကိး ပိာ်ခွါတခီတဂၤန့ၣ် ဟဲဃီၤ, မ့ၢ်တဲလၢပှၤမုၢ်ဆ့မုၢ်ဂီၤန့ၣ် ဟဲဃီၤ, welcome လီၤ, anytime, you are the man, I am man, နမ့ၢ်ပိာ်ခွါ ယမ့ၢ်ပိာ်ခွါလီၤ. န့ၣ် တခီတဂၤန့ၣ် ဟဲဃီၤ မ့မ့ၢ်ပိာ်ခွါမးနီၤ, အန့ၣ်ပှၤကိးလၢပိာ်ခွါ, တလိၣ်လၢဘၣ်အီသံးမဲာ်ဟံးထီၣ်, အီညါဖီမဲာ်ဟံးထီၣ် မ့ၢ်တဲလီၤတၢ်ဘူၣ်လၢ Facebook ပူၤန့ၣ် အခီပညီတအိၣ်ဘၣ်. အဝဲန့ၣ်ပှၤတကိးလၢပိာ်ခွါဘၣ်, ပှၤတဲလၢသံးမၤတၢ်, ပှၤတဲလၢညါဖီမၤတၢ်လီၤ. အဃိန့ၣ် အဲၣ်ဒိးတဲဟ့ၣ်ဂံၢ်ဘါ တံၤသကိးဖိလံၤသ့ၣ်တဖၣ်န့ၣ် မၤကြၢးမၤလဲၤလဲၤ နာ်က့န့ၣ် ဖဲနမူတမူန့ၣ် တၢ်မ့ၢ်တၢ်တီန့ၣ် တဲဖးလီၤလီၤ. နမူနာ်က့ဖဲလဲၣ်မူ တၢ်မ့ၢ်တၢ်တီန့ၣ် နသ့ၣ်ညါလီၤ. နမူဖဲလဲၣ်မူ ပှၤဒိးအီၣ်နၤထွံၣ်အ့ၣ်ဒီးနတအီၣ်ဘၣ်. ပှၤဒိးအီၣ်နၤတၢ်အ့ၣ်ဒီး ပှၤဒိးအီၣ်လီၤက့ၤနကစၢ်အ့ၣ်န့ၣ် နတအီၣ်ဘၣ်. နမူဖဲလဲၣ်မူဘၣ်ဆၣ်သနာ်က့န့ၣ် အဃိန့ၣ် တၢ်မ့ၢ်တၢ်တီန့ၣ် မ်ကအိၣ်လၢနပူၤတက့ၢ်. တမ့ၢ်လၢယတဲပှၤတဂၤဘၣ်, တဲဘၣ်တံၤသကိးဖိလံၤခဲလၢာ်ခဲဆ့လၢ ပဟ့ၣ်ဂံၢ်ဟ့ၣ်ဘါလီၤပသး လၢတၢ်မ့ၢ်တၢ်တီလီၤ. ဒ်တၢ်လၢပျၢၤမုၢ်ကတယုၢ်န့ၣ် စီၤသဒါန့ၣ် ပှၤပာ်အီၤလၢအသးတယၢဘၣ်, သးတထံၣ်ဘၣ်ဆၣ်သနာ်က့ လၢခံကတၢၢ်မုၢ်တနံၤန့ၣ် ကဲထီၣ်က့ၤမတၤလဲၣ်. မ့ၢ်လၢပှၤတဂၤလၢအိၣ်ဒီးတၢ်ဒိကနၣ်, မ့ၢ်ပှၤတဂၤလၢအိၣ်ဒီးတၢ်အဲၣ်တၢ်ကွံ, မ့ၢ်ပှၤတဂၤလၢအိၣ်ဒီးတၢ်သူၣ်ဂ့ၤသးဝါ ကိးလီၤဝဲကိးလၢ kind, hospitality, reliable, generous, တၢ်သ့ၣ်တဖၣ်န့ၣ်အိၣ်ဒီးအပူၤအဃိန့ၣ်ဒီး လၢခံကတၢၢ်န့ၣ် အတၢ်အိၣ်မူအိၣ်ဘှီၣ်အိၣ်ညီဝဲလီၤ. လၢတံၤသကိးတနီၤနီၤန့ၣ် ဟးတလံလီၤ. ဘၣ်မနုၤဃိလၢ တနံၤညါယအဲၣ်ဒိးတဲလဲၣ်န့ၣ် လၢယ message ပူၤန့ၣ် ယတအဲၣ်ဒိးပၢနုာ်ဝဲဒၣ်ပှၤသ့ၣ်တဖၣ်လၢဟဲဆှၢဝဲဒၣ်, မ့မ့ၢ်လၢပှၤကညီတၢ်ကစီၣ်န့ၣ် ယတကနၣ်နီတဖျၢၣ်ဘၣ် ယတဲသုဖးယံာ်လံ. လၢ 2016 December န့ၣ် ဆၢက့ၤအလီၢ်တနံၣ်ညါအံၤ December ကတုၤလီၤ. တနံၣ်ကပှဲၤလီၤ. ပှၤကညီတၢ်ကစီၣ်န့ၣ် ယတကနၣ်နီတဖျၢၣ်ဘၣ်. ဒီးယတမၢလၢပှၤကညီဟဲပၢနုာ်န့ၢ်တၢ်ကစီၣ်လၢယ message ပူၤဘၣ်. ယတတူၢ်လိာ်ဘၣ်. လၢယ Facebook ယတမၢပှၤဟဲ tag န့ၢ်ယၤနီတမံၤဘၣ်. ပှၤလၢဟဲပၢနုာ်တၢ်မနုၤလဲၣ်, KPTV ဧါ, မတၤဒုဧါ, ကၢ်သိးလၢ တၢ်ကစီၣ်လၢအဂၤသ့ၣ်တဖၣ်န့ၣ် ယတပၢနုာ်နီတဂၤဘၣ်, ယထုးထီၣ်ကွံာ် ယ remove ခဲလၢာ်လီၤ. ယကနၣ်ဝဲဒၣ်ကိၤလၤဝါတၢ်ကစီၣ်, CNN, BBC ကိၤလၤဝါ BBC ပယီၤ, VOA ကိၤလၤဝါ VOA ပယီၤ, နီၢ်န့ၣ် RFA ကိၤလၤဝါ RFA ပယီၤ တၢ်ကစီၣ်သ့ၣ်တဖၣ် အိၣ်ဒီးတဘျုးဒံး 7 Day 11, MRTV သ့ၣ်တဖၣ်, တၢ်ကစီၣ်အိၣ်တဘျုးဖျၢၣ် လၢယကနၣ်လၢကဲဂံၢ်ကဲဘါလၢယတၢ်အိၣ်မူ အိၣ်ဒီးတၢ်မ့ၢ်တၢ်တီ အိၣ်ဒီးအဂီၤသ့ၣ်တဖၣ်ဖျါဖျါဖျိဖျိ, ဒ်သိးမဟါတနံၤဒီး စီဆူကၠံ ပှၤဃ့ကဒါက့ၤဝဲ, ပှၤကယိးသ့ကဒါက့ၤဝဲဒၣ် အတၢ်လၤကပီၤလၢမ့ၢ်ဝဲဒၣ် အဝဲ အပတီၢ်ထီကတၢၢ်လၢဟီၣ်ခိၣ်ချၢ အစ့မံစိပျီတဲဝဲ, အစ့မံစိလၢမ့ၢ်ဝဲဒၣ် တၢ်လၤကပီၤသ့ၣ်တဖၣ်, အဝဲန့ၣ်မ့ၢ်တၢ်မ့ၢ်တၢ်တီ အိၣ်ဒီးအသူအသၣ် အိၣ်ဒီးအဂီၤသ့ၣ်တဖၣ်, အဃိန့ၣ် ပှၤလၢဟဲဆှၢတၢ်ဂီၤတၢ်ကစီၣ်သ့ၣ်တဖၣ်လၢယ message ပူၤန့ၣ် ယတတူၢ်လိာ်ဘၣ်. တနီၤဆိကမိၣ်လၢယ block, ယတ block သုလၢ Facebook ဘၣ်, ဘၣ်ဆၣ်ယ block သုလၢ message ပူၤလီၤ. ယတတူၢ်လိာ်ဘၣ်. ဒီးယတတူၢ်လိာ်စ့ၢ်ကီးလၢပှၤလၢက type ဟဲဆှၢန့ၢ်တၢ်ဘူးကမူလၢယ Facebook အ page ပူၤဘၣ်. အဃိန့ၣ် ယ remove ခဲလၢာ်လီၤ. ယအဲၣ်ဒိးမၤစဲစဲလီၤ. ပမ့ၢ်မၤတၢ်လၢတၢ်တီတၢ်လိၤန့ၣ် ပကဘၣ်မၤတၢ်တီတၢ်လိၤကိးကပၤဒဲးလီၤ. ယတအဲၣ်ဒိးဆၢထၢၣ်တကပၤဘၣ်. ယတအဲၣ်ဒိးဆၢထၢၣ် ယဲၢ်ကပၤဃုကပၤဘၣ်. ယကဆၢထၢၣ် ကယဲၢ်မ့ၢ်တၢ်လၢအလိၣ်သ့ၣ်တဖၣ်န့ၣ် ယကဆၢထၢၣ်လီၤ. တအိၣ်ဒီးတၢ်ပာ်ပနီၣ်ဘၣ်. ဘၣ်ဆၣ်သနာ်က့န့ၣ် တကပၤန့ၣ် တကဆၢထၢၣ်နီတဘျီဘၣ်. အဃိန့ၣ် ဒီပုၢ်ဝဲၢ် ပမိၢ်ပပၢ်သိၣ်လိပှၤ လၢညါကၢၤန့ၣ် ဆိၣ်တၢ်တသ့ဘၣ်. မ့မ့ၢ်ကိၤလၤဝါကျိာ်န့ၣ် ဆိၣ်သ့ဒီဒူၣ်, ဟဲထီၣ်လၢခံလၢကဒီဒူၣ်. ဘၣ်မနုၤဃိလဲၣ် လၢအပူၤကွံာ်ခံနံၣ်န့ၣ် ယမၤတၢ်လၢ contractor လၢ အဝဲန့ၣ် carpentry လၢ framing န့ၣ် framing carpentry န့ၣ် လၢပှၤမၤလဲၤသမါ လၢပှၤတ့ထီၣ်ဘှီထီၣ်လၢ foundation လၢ building ထီၣ်တဆီဆီ ကိးလၢ framing တခါ, ကိးလၢ finishing တခါ, framing carpentry ဒီး finishing carpentry ခံခါ, ယအိၣ်ဒီး certificates ယမၤတၢ်. တံၤသကိးသ့ၣ်တဖၣ်န့ၣ် တဲတထံၣ်ဆိတထံၣ် တဲတထံၣ်ဆိတထံၣ်လီၤ အဝဲသ့ၣ်တဖၣ်န့ၣ် ကိၤလၤဝါန့ၣ်, ပှၤသ့ၣ်တဖၣ်န့ၣ် အီၣ်တၢ်မူၤတၢ်ဘှီး အီၣ်မူၤထူမီၤခွါ ဒီးယမၤတၢ်လၢပှၤကျါန့ၣ် ကဘၣ်အီၣ်မီၤစ့ၢ်ကီးလီၤ. ပှၤဆိၣ်ယၤတထံၣ်ဒီး ယဘၣ်ဆိၣ်အီၤတထံၣ်လီၤ. ဘၣ်မနုၤဃိလဲၣ် မၤဝဲလၢ farm လီၤတခါန့ၣ်တဝဲ, အညီနုၢ်လၢဆိၣ်တၢ်ဒ်န့ၣ်ဒီး ဆိၣ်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 လီၤန့ၣ် ညီနုၢ်ဒ်န့ၣ်, ယမိၢ်ယပၢ်ပုၢ်ဝဲၢ် မုၢ်ဂၤဖါတံၢ် ဖံဖုတဆိၣ်ဒုးယၤတၢ်နီတဘျီဘၣ်. သိၣ်လိယၤလၢထူကလုၢ်ယွၤကထါ လၢတၢ်စံၣ်တဲၤတဲလီၤသ့ၣ်တဖၣ်လၢ လံာ်စီဆှံပူၤန့ၣ်လီၤ. ဘၣ်ဆၣ်ယကစၢ်ဒၣ်ဝဲမၤလိန့ၣ်လီၤ. မ့မ့ၢ်လၢကိၤလၤဝါကျိာ်တၢ်ဆိၣ်လံတဲသုတတီလီၤဒီဒူၣ်, ဖဲယတ့တၢ်တဟံၣ်တ့ဃီခါန့ၣ်, မၤလဲၤသမါခါန့ၣ်, မီၤထူန့ၣ် အီၣ်တဖျၢၣ်တၢကွံာ် အီၣ်တဖျၢၣ်ကတၢၢ် ထုးကွံာ်ပီၣ်လဲၣ်သီၣ်လဲၣ် တနံၤန့ၣ် မီၤထူလဲၤခံဘိၣ်, တနံၤန့ၣ် သူက့လဲၤ 30 လၢမီၤထူန့ၣ် တနံၤန့ၣ် ဒီပုၢ်ဝဲၢ်, က့ၤကွၢ်ကဒါက့ၤတၢ်သ့ၣ်တဖၣ်အံၤ အခီပညီတအိၣ်ဘၣ်, အဘျုးအဖှိၣ်တအိၣ်ဘၣ်. သံးန့ၣ်အီခံကိ, တနံၤန့ၣ်အီခံ, တကိးန့ၣ်အီခံနံၤ, အိၣ်ဝဲဒၣ်လွံၢ်လံာ် အိၣ်ဝဲဒၣ်သၢလံာ်န့ၣ်အီခံနံၤ အဃိန့ၣ် တၢ်သ့ၣ်တဖၣ်န့ၣ် က့ၤကွၢ်ဒီးက့ၤ အဘျုးဖးဒိၣ်လၢယဂီၢ်ဘၣ်. မီၤထူန့ၣ်တနံၤအီၣ်တနွံန့ၣ် ထဲမီၤထူပှ့ၤတနွံန့ၣ် ဘူးကလီၤတၢ်ခံပီၢ်.